ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ နဲၣ်နၢ်အတၢ်ကစီၣ်တခါ ကွဲးလီၤဝဲဒၣ်အခိၣ်တီ တဲဝဲ Rubio ย้ำ ไม่มีประเทศใดมีสิทธิ์เก็บค่าผ่านทางฮอร์มุซ ลั่นเป็นเส้นทางน้ำสากล အဝဲန့ၣ်မ့ၢ်တၢ်ကစီၣ်အခိၣ်တီ Marco Rubio တဲဝဲဒၣ်လၢ ထံကီၢ်လၢကထၢကျိၣ်ထၢစ့လၢ Hormuz အဖီခိၣ်န့ၣ် တၢ်ခွဲးတၢ်ယာ်တအိၣ်နီတဘ့ၣ်ဘၣ်. ဘၣ်မနုၤလဲၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ်ထံ မ့ၢ်ဝဲဒၣ်ပီၣ်လဲၣ်လၢပှၤကိးနီၢ်ဂၤဒဲး စံၣ်ထီၣ်စံၣ်လီၤဝဲဒၣ်န့ၣ်အကျဲန့ၣ်လီၤ. တၢ်ကစီၣ်ကွဲးလီၤဝဲဖဲ 24 6 2026 ဖဲမုၢ်တချုးထူၣ်ဒံးဘၣ် 11 နၣ်ရံၣ် 6 ပနံးန့ၣ်လီၤ. အဝဲ အမဲရကၤမၤဝဲဒၣ် MOU ဒီး Iran တၢ်ဂ့ၢ်တၢ်ကျိၤလၢ အထံတသံးဒံးဘၣ်န့ၣ် ဒ်သိးဒီးယသ့ၣ်ညါန့ၣ် အိၣ်ဝဲဒၣ် Hormuz အတၢ်လီၢ်တတီၤ ဝံၤဘျီန့ၣ်ဒီး အဝဲဒၣ် ကျိချံမျိာ်သၣ် မျိာ်သၣ်ယူၤသ့ၣ်တဖၣ် အဂ့ၢ်အကျိၤတခါ ဝံၤဘျီန့ၣ် nuclear တခါ သၢခါ လီၤဂာ်ဘၣ်ယၤလၢ Iran အဝဲတမၢပှၤမၤဘူၣ်အတၢ်ဘၣ်. အဃိသတးဒီးန့ၣ်ဒီး မ့ၢ်လၢ MOU အပူၤန့ၣ် လဲၤကွဲးလီၤဝဲဒၣ်ပိၢ်စၢ်ကလဲၣ်ဒုးတဲတဘၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲမဟါတနံၤ 23 သီ ထံဂုၤကီၢ်ဂၤ အတၢ်ကစီၣ်ပာ်ဖျါဝဲဒၣ်လၢ Marco Rubio အဝဲမ့ၢ်ဝဲဒၣ်ထံဂုၤကီၢ်ဂၤအဝဲၤကျိၤ အမဲရကၤအကီၢ် အဝဲပာ်ဖျါထီၣ်ဝဲဒၣ်အတၢ်ထံၣ် တဲဝဲဒၣ်လၢ Iran ကထၢကျိၣ်ထၢစ့လၢ Hormuz အပီၣ်လဲၣ်အဖီခိၣ် တၢ်ခိတၢ်သွဲမ့ၢ်ဂ့ၤ တၢ် ကျိၣ်စ့ဃ့အီၣ်မဒုမတၤမ့ၢ်ဂ့ၤန့ၣ် တသ့ဘၣ် တဲဝဲဒၣ်. ဘၣ်မနုၤလဲၣ် တဲဝဲပီၣ်လဲၣ်တတီၤန့ၣ် မ့ၢ်ဝဲဒၣ် တၢ်လီၢ်သဘျ့လၢကီၢ်ကိးဘ့ၣ်ဒဲး စံၣ်ထီၣ်စံၣ်လီၤဝဲဒၣ်ကဘၣ်သ့ လၢတဘၣ်ဟ့ၣ်ကျိၣ်ဟ့ၣ်စ့ဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲကဲထီၣ်ဝဲဒၣ်အသး ဖဲအသုဝဲသ့ၣ်တဖၣ်မၤဝဲဒၣ် MOU ဝံၤအလီၢ်ခံန့ၣ်ဒီး တၢ်ဂ့ၢ်သ့ၣ်တဖၣ်အံၤ လီၤဆီဒၣ်တၢ် Hormuz အတၢ်ဂ့ၢ်န့ၣ် ဖျါလၢ ထံတသံးဘၣ်န့ၣ်လီၤ. တၢ်ကစီၣ်န့ၣ်ဒီး အဝဲကွဲးဝဲဒၣ်ဆူမဲာ်ညါ Rubio တဲဝဲဒၣ်လၢ Washington တတူၢ်လိာ်ဝဲဒၣ်ဘၣ် ဘၣ်ဃးဒီး Iran အတၢ် ကအိၣ်ဒီးတၢ်စိတၢ်ကမီၤ မ့တမ့ၢ်ဘၣ်ခီ ကဃ့အီၣ်ကျိၣ်ဃ့အီၣ်စ့ ထၢတၢ်ခိထၢတၢ်သွဲ တၢ်ဘူးတၢ်လဲတၢ်အံးထွဲကွၢ်ထွဲအလုၢ်အပှ့ၤ လၢ Hormuz အပီၣ်လဲၣ်သ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲအဝဲအံၤမ့ၢ်ဝဲဒၣ်တၢ်ကီတၢ်ခဲတခါလၢဆၢကတီၢ်နၣ်ရံၣ်ခါအံၤန့ၣ် လၢဘၣ်တၢ်ကတိၤသကိးအီၤန့ၣ် မ့ၢ်န့ၣ်တယာ်တဘၣ်ဒံးဘၣ် ပၣ်ဃုာ်စ့ၢ်ကီးဒီး nuclear အတၢ်ဂ့ၢ် ဝံၤဘျီန့ၣ်ဒီး ကျိချံမျိာ်သၣ်နထံၣ်ဧါ ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢခါအံၤလီၤ လၢယတဲဖဲအတိခိၣ်န့ၣ်လၢ အထံတသံးဘၣ်ယၤဘၣ် လၢ Iran န့ၣ် တအဲၣ်ပှၤလဲၤထီၣ်ဘူးထီၣ်တံၢ်ယၤတၢ်ဘၣ်. Nuclear န့ၣ် အဝဲ လၢ Trump န့ၣ်ဒုး အဝဲတဲဝဲဒၣ်လၢ အဝဲ Iran ဟ့ၣ်ဝဲဒၣ် IAEA အခွဲးလၢကလဲၤနုာ်လီၤကွၢ်ဝဲဒၣ် အ nuclear အတၢ်လီၢ်လံ. လၢ Iran တခီတဲဝဲတမ့ၢ်ဘၣ်, ပတဟ့ၣ်တၢ်ခွဲးတၢ်ယာ်နီတမံၤဒံးဘၣ်. နထံၣ်ဧါန့ၣ် အခီပညီ ခံကပၤဒီးတဲတၢ်သီၣ်ခံမံၤလီၤ, နအိၣ်လၢတၢ်ပၢၢ်တီၤနတယာ်တၢ်တဘၣ်ဘၣ်. တယာ်တၢ်တဘၣ်ဘၣ် အဃိသတးဒီးန့ၣ်ဒီး မ့ၢ်ဘၣ်နာ်အီၤလၢ Trump မ့ၢ်ဘၣ်နာ်အီၤလၢ Iran ခီဧါ, ကနၣ်ကနၣ်ဘၣ်ဒီးဘၣ်နာ်အီၤလၢ Iran ဒိၣ်တစဲးဖိ, တၢ်အဝဲသမၢဝဲဒၣ်ဒီး တဲဝဲဒၣ်လၢ ပတဟ့ၣ်တၢ်ခွဲးတၢ်ယာ်ဘၣ် လၢ IAEA ကလဲၤသမံသမိးပ nuclear အတၢ်လီၢ်န့ၣ် ပတတဲနီတထံၣ်ဘၣ်တဲဝဲ, အိၣ်ဒၣ် Trump အကစၢ်တဲထီၣ်ဒၣ်ဝဲလီၤ. ဝံၤဘျီန့ၣ် ဘၣ်ဃးဒီးမျိာ်သၣ်ယူၤအတၢ်ဂ့ၢ်သနာ်က့ အဝဲ Iran န့ၣ် တဲဝဲဒၣ်လၢ MOU အပူၤန့ၣ် တဘၣ်တၢ်ကွဲးနီၣ်ဃာ်ဝဲဒၣ်ဘၣ်. တအိၣ်ဒီးတၢ်မၤနီၣ်မၤဃါလၢ နမၤန့ၢ်ထဲန့ၣ် နမၤတန့ၢ်ဘၣ်ထဲန့ၣ် တအိၣ်ဘၣ်တဲဝဲဒၣ်. ခီဖျိလၢတအိၣ်ဘၣ်အဃိသတးဒီးန့ၣ်ဒီး Iran အဲၣ်ဒိးစံးဝဲဒၣ်လၢ သးအိၣ်ဒီးတၢ်ခွဲးတၢ်ယာ်တၢ်စိတၢ်ကမီၤလၢလၢပှဲၤပှဲၤလီၤ. လၢမျိာ်သၣ်ယူၤသ့ၣ်တဖၣ် သးကတ့ထီၣ်အီၤ ကံၣ်န့ၢ်အကံလိပှဲၤကထိပှဲၤကလးလဲၣ် သးတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. မၤကဒီးဝဲဒၣ်ကၢ်န့ၣ်ကဒီးက့ၤ. အဃိန့ၣ် ယတဲနၤတၢ်ဂ့ၢ်သၢထံၣ်အထံၣ်တသ့ဘၣ်. ဝံၤဘျီန့ၣ် အဝဲဒၣ်ဖဲအပူၤကွံာ်န့ၣ်ဒုးတဲဝဲ ပထံၣ်ဘၣ်လံလၢ အမဲရကၤဒီး Iran အဝဲလဲၤ sign လီၤဝဲဒၣ်အမံၤအသၣ် လၢပတုာ်ကွံာ်ဝဲဒၣ်တၢ်ဘံဘူလၢအကဲထီၣ်ဝဲဒၣ်အသး လၢ Switzerland အကီၢ် ဝံၤဘျီန့ၣ်ဒီး ကသူဝဲဒၣ်တၢ်ဆၢကတီၢ်ဖဲ sign လီၤဝဲဒၣ်ဝံၤအသီ 60 န့ၣ် ကဟးဃုဝဲဒၣ်ကျဲဟးထီၣ်ဘၣ်ဃးဒီးတၢ်ဂ့ၢ် အကလုာ်ကလုာ်ဒံးစ့ၢ်ကီးန့ၣ်လီၤ. တၢ်ဆၢကတီၢ်ခံလါအတီၢ်ပူၤအံၤန့ၣ် အဃိသတးဒီးန့ၣ် ခံလါအတီၢ်ပူၤန့ၣ်မ့ၢ် အတၢ်တၢၣ်ပီၣ်န့ၣ် ကဟဲထီၣ်ကဒီးသးဒ်လဲၣ်န့ၣ် ယကနၣ်တသ့ဘၣ်. မ့ၢ်ကကဲဘျုးကဲဖှိၣ်ဖဲလဲၣ်တကပၤလဲၣ်, မ့ၢ်တၢ်ဆၢတဲာ်ကဟဲထီၣ်ဒ်လဲၣ်န့ၣ် ပတယာ်တဘၣ်ဘၣ်. ဘၣ်မနုၤအဃိသတးလဲၣ် ခံခီခံကပၤလၢာ်န့ၣ် တၢ်ကစီၣ်ဟးထီၣ်တနံၤ တမျိုးတနၤတမျိုးလီၤ. Iran ဒီးပာ်ဖျါတမျိုး, အမဲရကၤဒီးပာ်ဖျါတမျိုး, အဃိန့ၣ်တယာ်တဘၣ်ဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢဖဲတၢ်ဘံဘူကဲထီၣ်အသး သီသီန့ၣ်ဒီး Iran န့ၣ် ပံးဃာ်ဝဲဒၣ် Hormuz အဃိသတးဒီးန့ၣ်ဒီး ကဘီထံလၢအအိၣ်ကတၢၢ်ထီဖဲန့ၣ်သ့ၣ်တဖၣ် ဟးထီၣ်ဟးလီၤတသ့လၢၤဘၣ်. ဝံၤဘျီန့ၣ်ဒီး သိပှ့ၤသ့ၣ်တဖၣ်သနာ်က့ ဒိၣ်ဆဲးဖိးထီၣ်ဝဲဒၣ်သးထံၣ်န့ၣ် တဲက့ၤလၢအဂ့ၢ်ကျိၤတသ့လၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢအသူဝဲသ့ၣ်တဖၣ် sign ထိလီၤဝံၤဘျီန့ၣ်ဒီး မၤသးဒ်သိးဒီး တၢ်မုၢ်လၢ်န့ၣ် စးထီၣ်ဟဲက့ၤ အိၣ်ထီၣ်ကဒါတစဲးဖိကဒီး လၢကဘီထံ လၢအကတၢၢ်ထီဃာ်သး ပှၤနီၣ်ဂံၢ်ကအိၣ်လၢကလးညါ လၢတကလးဘျဲၣ်ညါအဂၤ လၢအိၣ်လၢပီၣ်လဲၣ်ဖီခိၣ်ဖဲ Hormuz န့ၣ် ဟးထီၣ်ဝဲဒၣ်တသ့ဘၣ်. တၢ်ဆၢကတီၢ်လၢအလါလံအိၣ်ဖဲန့ၣ်န့ၣ် တဲဝဲတမံၤဂ့ၤတလၢ်ဂ့ၤ, မ့မ့ၢ်လၢ Iran တကပၤန့ၣ်ဒုး အဝဲ တၢ်ကတိၤတထံၣ်လီၤလီၤလီၤ. တဲဝဲဒၣ်သးအိၣ်ဒီးတၢ်စိတၢ်ကမီၤ လၢသးက control ပၢဘၣ်ပီၣ်လဲၣ် Hormuz ဝံၤဘျီန့ၣ်ဒီး အဝဲလဲၤစံယိၤဝဲဒၣ် Oman လၢကဃုအီၣ်သကိး တၢ်ဘၣ်ဘျုးလၢပီၣ်လဲၣ် Hormuz အဖီခိၣ် မ့ၢ် Oman ကကနၣ်ဃုာ်အီၤဒုးတဲတဘၣ်ဘၣ်, အလဲၤစံယိၤဝဲဒၣ်တၢ်အိၣ်တခီတဝၢ်ဒီး Iran ကအိၣ်လၢအဝဲတကပၤ, Oman ကအိၣ်လၢပီၣ်လဲၣ်ဝၢ်လၢအံၤတကပၤ, အဃိန့ၣ်ဒီး Iran မ့ၢ်အီၣ်ဝဲဒၣ်တဂၤဒီး ကနၣ်ဝဲမ့ၢ် အတၢ်ဖျါတဂ့ၤဘၣ်အီၤဘၣ်, ဒ်သိးဒီးဖျါ သုတကဲထီၣ်ပှၤအၢပှၤသီအီၣ်ကတူၢ်အီၣ်ကလီၤတၢ်ထဲတဂၤတဂ့ၤန့ၣ်ဒီး လဲၤစံယိၤဝဲဒၣ် Oman လၢပကဖီၣ်လီၤစု ပကဃုအီၣ်သကိးတၢ်ဘူးတၢ်လဲ တၢ်ဘျုးတၢ်ဖှိၣ်လၢပီၣ်လဲၣ်အပူၤ ကကန့ၣ်န့ၣ် အဃိသတးဒီးန့ၣ်ဒီး Iran န့ၣ်ဒုးအဝဲ ပာ်ဖျါထီၣ်ဝဲဒၣ် အတၢ်ပာ်သးမး လၢသးအိၣ်ဒီးတၢ်စိတၢ်ကမီၤ လၢပီၣ်လဲၣ်တခါအံၤအဖီခိၣ်န့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢ ဆူမဲာ်ညါတစဲးဖိလၢအကတၢၢ် တဲဝဲဒၣ် Rubio အဝဲခါခါအံၤန့ၣ်မး အိၣ်ဝဲဒၣ်လၢ လဲၤဟးဝဲဒၣ်လၢမုၢ်ထီၣ်ခၢၣ်သး လၢထံကီၢ်တဘ့ၣ်ဘၣ်တဘ့ၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး ဒ်သိးဒီးတၢ်ကစီၣ်ကွဲးဖျါထီၣ်ဝဲဒၣ်လၢအတိာ်ခိၣ်န့ၣ်လီၤ. အဝဲတဲဝဲဒၣ်လၢအဝဲအံၤ Hormuz မးနီၤ မ့ၢ်ဝဲဒၣ် ထံကျိ မ့ၢ်ဝဲဒၣ်ပီၣ်လဲၣ်တခါ လၢပှၤတဘၣ်ဒိၣ်စိလၢအဖီခိၣ်နီတဂၤဘၣ်. ကဘၣ်မ့ၢ်ပီၣ်လဲၣ်တတီၤလၢပှၤကိးနီၢ်ဂၤဒဲး စံၣ်ထီၣ်စံၣ်လီၤဝဲဒၣ်သ့. အဃိသတးဒီးန့ၣ် တဘၣ်အိၣ်ဒီးထံကီၢ်နီတဘ့ၣ်ဘၣ် လၢဟဲဃုအီၣ်တၢ်ဘျုးတၢ်ဖှိၣ် ထၢတၢ်ခိတၢ်သွဲသ့ၣ်တဖၣ်မ့ၢ်ဂ့ၤ လၢပီၣ်လဲၣ်တခါအံၤအဖီခိၣ်ဘၣ်. အဃိသတးဒီးန့ၣ် တဲဝဲဒၣ် သးတၢ်ထံၣ်တခါအံၤန့ၣ် သးနာ်လၢထံကီၢ်သ့ၣ်တဖၣ် ကထံၣ်ဃုာ်ဒီးသးစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်လီၤ. အဃိန့ၣ်ဒီး ပကဘၣ်အိၣ်ခိးကွၢ်ကဒါက့ၤ မ့မ့ၢ်လၢဝဲဒၣ်ပတၢ်ထံၣ်ဒုး ပတထံၣ်ဃုာ်စ့ၢ်ကီးဘၣ် လၢ Iran အဝဲကဟံးဝဲဒၣ်တၢ်စိတၢ်ကမီၤလၢပီၣ်လဲၣ်တခါန့ၣ် အဖီခိၣ်ဘၣ်မနုၤအဃိသတးလဲၣ် လၢတၢ်ဒုးတစးထီၣ်ဒံးဘၣ်အခါန့ၣ် အဝဲပှၤစံၣ်ထီၣ်စံၣ်လီၤသဘျ့ဒီး ပှၤစံၣ်ထီၣ်စံၣ်လီၤသဘျ့လီၤ. အဃိသတးဒီးန့ၣ် တၢ်ထၢအီၣ်ကျိၣ်ထၢအီၣ်စ့တအိၣ်ဘၣ်, တၢ်မၤပျံၤမၤဖုးတအိၣ်ဘၣ်, တၢ်လဲၤဘျၢလီၤမ့ၣ်ပိၢ်လၢထံလာ်တအိၣ်ဘၣ်, တၢ်ဒုးစးထီၣ်ဘျီန့ၣ် Iran ဘျံးဝ့ၢ်ဘျံးဝီၤ ဘျံးဝ့ၢ်ဘျံးဝီၤ ဖီၣ်ဃံးဝဲဒၣ်န့ၢ်ဝဲဒၣ်တၢ်တကွဲးအံၤ ပတပျၢ်က့ၤဝဲဒၣ်လၢၤဒီး အမဲရကၤန့ၣ် ပတုာ်ကွံာ်တၢ်ဒုးလံ, တမၤတအီၣ်လၢၤဘၣ်, တမၤဆူးမၤဆါနၤလၢၤဘၣ်, အိးထီၣ်ကဒါက့ၤခီ, တအိးထီၣ်ဝဲဒၣ်ဒံးဘၣ်. အတၢ်န့ၣ် အတၢ်စံၣ်လဲၤန့ၢ်အီၤလံ ဒ်သိးလၢဖဲယတဲဖဲမဟါန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢ အဝဲအိၣ်လၢအမဲရကၤအမဲာ်ညါတကွဲး, အဝဲယီၢ်တံၢ်ဃာ်ဝဲဒၣ်တၢ်တခါအံၤန့ၣ် တမံၤဂ့ၤတလၢ်ဂ့ၤ အဝဲမၤဃံးတၢ်တခါအံၤလီၤ. ကဲ အမဲရကၤကဘၣ်ပျဲအီၤ မ့ၢ်တပျဲဘၣ် အဝဲကပံးဂၤတၢ်တခါအံၤလီၤ. အဃိသတးဒီးန့ၣ် မ့ၢ်ပံးဂၤတၢ်တခါဒီး ပှၤဘၣ်ကိၢ်ဘၣ်ဂီၤ ကကန့ၣ်မး. အဃိသတးဒီးန့ၣ်ဒီး ပထံၣ်ဘၣ်လၢခီဖျိလၢအဝဲပံးဃာ်ဝဲဒၣ်တၢ်တခါအံၤန့ၣ်ဒီး တၢ်လၢအဝဲဃ့ဝဲ တၢ်လၢအဝဲလိၣ်ဘၣ်ဝဲဒၣ်န့ၣ် အမဲရကၤဟ့ၣ်လီၤကဒါက့ၤအီၤတစှၤလံဘၣ်. ဟ့ၣ်လၢဟ့ၣ်ကၠီနီၣ်ဆိဒံး ဟ့ၣ်နီၣ်ဆိဒီး အဖိအမိၢ်လံခါခါအံၤန့ၣ် အန့ၣ်မးန့ၣ် အံရၣ်မးတပျၢ်ဒံးဘၣ်. မၤတဘၣ်လၢၤဘၣ် ဘၣ်ခိးကွၢ်ကွၢ်, မ့ၢ်တၢ်ကမၤသးဒ်လဲၣ် ပတဲတသ့ဘၣ်. တၢ်ဆၢကတီၢ်ဆူမဲာ်ညါခံလါ တပီၣ်သကိးဝဲဒၣ်ကလဲၤနၤလၢကျဲကလဲၣ်ဒုး ပတဲတဘၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.